Hello တနံၤညါအံၤ ပကတဲဝဲဒၣ်တဘျုးသဲးတၢ်အဂ့ၢ်မ့ၢ်နီၤ. တၢ်တဘျုးသဲးတၢ်န့ၣ် မ့ၢ်တၢ်အီၣ်လၢအိၣ်လၢအစုအပျၢ်လၢအပတီၢ်တဆူၣ်အကျါန့ၣ် အဝဲသ့ၣ်ပာ်အံၤ, တကးဒံးဘၣ်န့ၣ် မ့ၢ်တၢ်အီၣ်တခါလၢ အဝဲကဲမၤကွးထီၣ်သး တၢ်မူၤတၢ်ဘှီးကျါန့ၣ် အဝဲသ့ၣ်ပာ်အံၤမ့ၢ် စိတ်ကိုတက်ကြွစေတဲ့ ကဲတၢ်မူၤတၢ်ဘှီးကျါန့ၣ် အဝဲပာ်အံၤမ့ၢ်နီၤ. ပှၤဖဲနၢစရီဝံၤအံၤ အဝဲကပာ်ဝဲဒၣ်န့ၣ် ပံၤ သ့ၣ် မီၢ် တဘျုးတဘျုး အကဲနီၣ်ဂံၢ်လွံၢ်မ့ၢ်နီၤ. နကထံၣ်ဘၣ်ယဲန့ၣ်မ့ၢ်နီၤ. လီၤ တဘျုးန့ၣ် ပှၤအီၣ်န့ၣ် ပှၤကတူၢ်ဘၣ်ဝဲဒၣ်န့ၣ် အကဲပှၤကိးဒုၣ်တၢ်အီၣ် ပှၤကိးတၢ်အီၣ်န့ၢ်ယံၤ, လီၤန့ၣ် တနီၤန့ၣ် အအီၣ်ဝဲဒၣ်ကတူၢ်ဘၣ်ဝဲဒၣ်န့ၣ် အဝဲတၢ်ဆိကမိၣ်ဆိကမးသ့ၣ်န့ၣ်လီၤစှၤ, လီၤန့ၣ် တနီၤန့ၣ် ခီဖျိသးလၢအီၣ်တစတဲအဃိ တနီၤန့ၣ် အဝဲမီကါဒီးတမံခံအဃိ အီၣ်ဝဲတနီၤနီၤန့ၣ် အဝဲဖၠးမီၤအဃိန့ၣ် အီၣ်တဘျုး နကထံၣ်ဘၣ်ယဲန့ၣ်မ့ၢ်နီၤ. အံၤလီၤပှၤအီၣ်အါထီၣ်အါထီၣ်လီၤန့ၣ် အဝဲကဲဝဲဒၣ်လီၤ ကဲထီၣ်ကဒါလုၢ်လၢ်ထူသနူ, ကဲထီၣ်လုၢ်လၢ်ထူသနူလီၤ တမ့ၢ်လၢဟါန့ၣ်ဒီး နပာ်လီၤအီၣ်ယၤတဘျုး ကဲထီၣ်လုၢ်လၢ်ယံၤက့မုၣ်ယဲန့ၣ်မ့ၢ်နီၤ. လီၤန့ၣ် တၢ်တဘျုးအီၤန့ၣ် အဝဲကဲပှၤအီၣ်ပူၤဖဲပူၤကွံာ် အဝဲပူၤကွံာ် 1000 ဘျဲၣ် 2000 ခါန့ၣ် ပှၤအီၣ်ဒၣ်ဖဲယိၤကီၢ်န့ၣ်, ယိၤကီၢ်အံၤလီၤန့ၣ် ခီဖျိသးလၢအကဲထီၣ်လုၢ်လၢ်ထူသနူအဃိန့ၣ် ပှၤအီၣ်အါထီၣ်အါထီၣ်အါထီၣ်မးမးလီၤန့ၣ် အကဲဝဲဒၣ် နကထံၣ်ဘၣ်န့ၣ် တၢ်တဘျုးတဝဲအီၣ်ကီၢ်စးခါန့ၣ် ပှၤအီၣ်ကီၢ်တအါဘ့ၣ်ဘၣ်, ပှၤအီၣ်ဝဲဒၣ်ဖဲကီၢ်အ့စါ အါတက့ၢ်ကီၢ်အ့စါ, ဝံၤလီၤန့ၣ် အီၣ်ဝဲဒၣ်ဖဲ အဝဲဟီၣ်ခိၣ်ဒီဘ့ၣ်န့ၣ် ပှၤအီၣ်ဝဲဒၣ်ကအိၣ်ဝဲ 10 ဖး အါန့ၢ် 10 ဖးစၢလီၤမ့ၢ်နီၤ. ပထံၣ်ဘၣ်ယဲန့ၣ်မ့ၢ်နီၤ. ခီဖျိသးလၢအဝဲသ့ၣ်ပာ်ကဲလုၢ်လၢ်ထူသနူအဃိန့ၣ် ကဲပှၤမ့ၢ်လဲၤဟးပာ်လီၤပာ်လီၤအံၤလီၤန့ၣ် အီၣ်အါထီၣ်အါထီၣ်ယဲလီၤန့ၣ် တၢ်ဘၣ်ယိၣ်အိၣ်လီၤမ့ၢ်, တၢ်ဘၣ်ယိၣ်အိၣ်လီၤန့ၣ် အဝဲကဲ WHO န့ၣ် အထံၣ်ဝဲဒၣ်လီၤန့ၣ် တၢ်လၢတဘျုးသ့ၣ်မနုၤလၢပှၤဃုလ့ၣ်လၤကွၢ်န့ၣ် အကဲထီၣ်တၢ်ဆါ, အကဲထီၣ်တၢ်ဆါ တၢ်ဘၣ်ယိၣ်တၢ်အိၣ်ဆူၣ်ချ့ဂီၢ်အဃိန့ၣ် WHO န့ၣ် အဝဲသးကိၢ်ဝဲမ့ၢ်နီၤ. အသးကိၢ်လီၤန့ၣ် အဝဲအဲၣ်ဒိးဝဲပှၤဟ့ၣ်ပီညါပှၤတဝၢဖိ လီၤန့ၣ် အဃိန့ၣ် အဝဲဖၢနုာ်ဝဲလၢကသံၣ်ကသီလံာ်အိၣ်ပူၤ, ကသံၣ်ကသီလံာ်အိၣ်ပူၤန့ၣ် နကထံၣ်ဘၣ်ပှၤဖၢနုာ်ဝဲဒၣ်န့ၣ်ပံၤ အဝဲခီဖျိသးဝဲဒၣ်ဒူၣ်တၢ်ဘၣ်ယိၣ်အိၣ်မ့ၢ်နီၤ. အဖၢနုာ်ဝဲဒၣ်န့ၣ်ပံၤမီၢ်သ့ၣ်တဘျုးမ့ၢ်နီၤ. တၢ်ဒ်န့ၣ်ခီဖျိသးလၢ အဝဲကဲတၢ်ဘၣ်ယိၣ်တၢ်အိၣ်ဆူၣ်အိၣ်ချ့ဂီၢ်အဃိ မၤကဲထီၣ်တၢ်ဆူးတၢ်ဆါအဃိန့ၣ် လီၤန့ၣ် တၢ်မၤလၢ nurse လံာ်ဝံၤဒ်တအိၣ်ဘၣ်မ့ၢ်နီၤ. လီၤန့ၣ် ပက့ၤကွၢ်ကဒါလီၤဝဲတဘျုး, တၢ်လၢတဘျုးန့ၣ် အကျါန့ၣ် ကပာ်ဝဲဒၣ်တဘျုးသဲးသးထူညါသိး. လီၤန့ၣ် တဘျုးန့ၣ် အဝဲဂ့ၤတၢ်အိၣ်ဆူၣ်အိၣ်ချ့ဂီၢ်လီၤ. ဘၣ်ဆၣ်သနာ်က့န့ၣ် အဝဲကဲခီဖျိသးတဘျုးန့ၣ် အဝဲတူၢ်တယံာ်ဘၣ်အဃိန့ၣ် အကဲဝဲဒၣ်ပှၤဘၣ်ဖၠါလၢကထံ, မ့ၢ်ဖၠါလၢထံလီၤန့ၣ် အဝဲကဲ အဝဲမ့ၢ်ယံာ်တလၢန့ၣ် အဝဲကဲထီၣ်အထီၣ်ဘှဲၣ်ဒံး အထီၣ်ဘှဲၣ်ဒီးကဲထီၣ် cancer သ့. လီၤန့ၣ် ဖဲပှၤသူၣ်တဘျုးအဆၢကတီၢ်ခါန့ၣ် ဒ်သိးအဃၢ်တအီၣ်ဘၣ်, ဒ်သိးတဘျုးကဂ့ၤအဂီၢ်န့ၣ် နဘၣ်မၤကသံၣ်ကသီအိၣ်အံၤမ့ၢ်နီၤ. အဃိန့ၣ် တၢ်ဘၣ်ယိၣ်အိၣ်အံၤ တၢ်အိၣ်ဆူၣ်အိၣ်ချ့ဂီၢ်အံၤ. လီၤန့ၣ် ပက့ၤကွၢ်လီၤလၢသဲးသၣ်, မ့ၢ်သဲးသၣ်န့ၣ် သဲးသၣ်အကျါန့ၣ် အဝဲပာ်ဝဲဒၣ် အရခရံ, ဝံၤလီၤတကးဒၣ်အရခွံ, တၢ်ခံမံၤန့ၣ်န့ၣ် အဝဲမၤဝဲဒၣ်န့ၣ် အဝဲမၤဝဲဒၣ်ဒ်သိးလၢနကစွဲအီၤအဂီၢ်, အဝဲမၤစွဲနၤ, လီၤန့ၣ် အဝဲမၤကဲထီၣ် cancer မ့ၢ်နီၤ. လီၤန့ၣ် အိၣ်ဒံးတခါဒ်လၢသဲးသၣ်ကျါန့ၣ် အပာ်ဝဲဒၣ်န့ၣ် အကၤလၢ, မ့မ့ၢ်လၢအကၤလၢခါန့ၣ်န့ၣ် အဝဲမၤဝဲဒၣ် စိတ်ကို မူးယစ်ထိုင်မှန်းစေသည်. လီၤန့ၣ် မူးယစ်ထိုင်မှန်းစေန့ၣ် ပကတဲဒၣ်လၢ အဝဲမၤထၢမံထၢမၣ်နၤမ့ၢ် အခီပညီယဲန့ၣ်မ့ၢ်နီၤ. အဝဲတၢ်တၢ်ကါန့ၣ် အဝဲမၤထၢမံထၢမၣ်နၤမ့ၢ်နီၤ. လီၤပကထံၣ်ဘၣ်ဝဲမ့ၢ်ဆှၢထီၣ်သဲးသၣ်န့ၣ် တခီန့ၣ် အကုၤထီၣ်ဒံးဧါနီၤ. အကုၤထီၣ်လီၤန့ၣ် သဲးသၣ်န့ၣ် ကဲဒၣ်တနီၤန့ၣ် အဝဲထိးအံၤတကုၤ တနီၤန့ၣ် အဝဲတ့ဃၢၤ အဝဲထိးဝဲလၢထံနီၤ. တၢ်လၢကုၤအီၤန့ၣ် မၤဘၣ်ကၠီထံတစဲးတမှဲၤလီၤဒီး အဝဲ ပတဲတဖျါလၢၤဘၣ်မ့ၢ်နီၤ. အတထိးဝဲကီကီမီၢ်မ့ၢ်နီၤ. အတၢ်သူထီၣ်လၢအကုၤက့ၤဖျါကဒါအီၣ်န့ၣ် ကဲထီၣ်တၢ်လၢကုၤန့ၣ် မၤကဲထီၣ် cancer မ့ၢ်နီၤ. မိၢ်တဲာ်တၢ်တခါန့ၣ် မၤကဲထီၣ် cancer တမ့ၢ်ကုၤလၢပှၤအီၣ်ခါန့ၣ် ကုၤလၢမိၢ်တဲာ်တၢ်ဒ်န့ၣ်. လီၤန့ၣ် အဃိန့ၣ် တၢ်ဘၣ်အၢၣ်လီၤကဲထီၣ် cancer လၢ်လၢ်အိၣ်ယဲန့ၣ်မ့ၢ်နီၤ. ကဲထီၣ် cancer သ့ယဲန့ၣ် သဲးသၣ်န့ၣ်မ့ၢ်နီၤ. လီၤပကဝဲထူၣ် တၢ်လၢထူၣ်န့ၣ် အဝဲအအီၣ်နထးခိၣ်အဃိန့ၣ် ပထးခိၣ်အစဲဒူၣ်န့ၣ် ကကဲထီၣ်ပူၤလီၢ် ကဲထီၣ်ပူၤလီၢ်လီၤန့ၣ် အကဲဝဲဒၣ် လၢနအီၣ်န့ၣ်တဘျုးသဲးသၣ်ဒံးအဃိန့ၣ် အဝဲလဲၤဘၣ်ထံးမးမးလီၤ တၢ်ပူၤလီၢ်န့ၣ် အဝဲမံတချ့ဘၣ် ဘၣ်ထံးဘၣ်ထံးကလီမံတချ့ဘၣ်လီၤန့ၣ် အကဲထီၣ် cancer သ့. ဝံၤလီၤတကးဒံးဘၣ်န့ၣ် ထူၣ်န့ၣ် အဝဲမၤကဲထီၣ်ကၠီ အမၤကဲထီၣ်လၢၢ် အဝဲဃိန့ၣ် ထူၣ်န့ၣ် အဝဲမၤကဲထီၣ်ဝဲဒၣ် ဆံၣ်ဒၢဆံၣ်ကျိၤကလ့ၢ် တၢ်တခွ့တခွါန့ၣ် အဝဲမၤကဲထီၣ်ဝဲလၢၢ်မ့ၢ်နီၤ. အဝဲကဲထီၣ်လၢၢ်အဃိန့ၣ် ကဲထီၣ်လၢၢ်သ့မ့ၢ် စံအ့ကၠီၣ်တဲာ် စံလါကၠီ ကၠီၣ်ကၣ်ကၠီၣ်တဲာ်န့ၣ် ကဲထီၣ်သးသ့မ့ၢ်နီၤ. ကဲထီၣ်သးကဲန့ၣ် လီၤန့ၣ်လၢညါသိး မ့မ့ၢ်လီၤညါသိးလီၤန့ၣ် ညါသိးအကျါန့ၣ် ပာ်လၢ nicotine တၢ်လၢ nicotine ဒၣ်န့ၣ် အဝဲမၤစွဲနၤမ့ၢ်နီၤ. အီၣ်နကစွဲ လီၤန့ၣ်မၤကဲထီၣ် cancer အံၤမ့ၢ်နီၤ. တၢ်လၢပှၤကညီအီၣ်တဘျုးန့ၣ် အဝဲကဲဒၣ်တူၢ်ဘၣ်လက္ခဏာယဲလဲၣ်မ့ၢ်နီၤ. ပှၤကညီလၢအီၣ်တဘျုးန့ၣ် အကတူၢ်ဘၣ်လက္ခဏာန့ၣ် အကဲဝဲဒၣ်အအိၣ်ဆူၣ်အိၣ်ချ့ အသူၣ်ဖှံသးညီ နမ့ၢ်တဲဒၣ်န့ၣ် ထီဘိန့ၣ် အဝဲန့ၣ် သီဘိသးဖှံတဖှံအီၤဒီး မ့ၢ်အ့ၣ်တအ့ၣ်ဟီလီၤကွၢ်နၤန့ၣ် ကဲကွၢ်နၤန့ၣ် မ့ၢ်အ့ၣ်တအ့ၣ်ဟီလီၤမ့ၢ်နီၤ. လီၤတကးဒံးဘၣ်န့ၣ် အတူၢ်ဘၣ်ဝဲဒၣ်န့ၣ် အမိၢ်ပှၢ်န့ၣ်ကလၢာ်ကလၢာ်ထီဘိလီၤ. လီၤန့ၣ် အဝဲအတူၢ်ဘၣ်ဒၣ်အမၤဒၣ်ဆူၣ်ဒိၣ်ဒီးမ့ၢ်နီၤ. ပှၤဒ်န့ၣ် အမၤဒၣ်ကဆူၣ်ဒိၣ်ဒီး ဒ်သိးအိၣ်မးအဒိန့ၣ် တၢ်စူၤကျါန့ၣ်လၢညါန့ၣ် အမၤအတူၢ်ဝဲကဲတနၣ်ရံၣ်လီၤ. အမ့ၢ်မၤတၢ်စူၤကျါန့ၣ် အဝဲတူၢ်ဝဲတနၣ်လီၤ. ခီဖျိညါ အဝဲခီဖျိသးလၢအီၣ်တဘျုးဃိန့ၣ် အအိၣ်တၢ်စူၤကျါန့ၣ် အိၣ်ဝဲဒၣ် အိၣ်ဝဲ 2 နၣ်ရံၣ်မး အိၣ်ဝဲကဲဒံးအံၤန့ၣ်မ့ၢ်နီၤ. လီၤန့ၣ် အဝဲတူၢ်ဘၣ်ဒၣ်အမံတန့ၢ်ဘၣ် ပှၤတဒူၣ်န့ၣ် အလက္ခဏာန့ၣ်မ့ၢ်နီၤ. အထံၣ်အတၢ်ပနီၣ်န့ၣ် အမံတန့ၢ်ဘၣ်တဃိလဲၣ် ဘၣ်မံဆ့ၣ်လၢညါန့ၣ် ဆ့ၣ်ထဲန့ၣ်အမံန့ၣ် ခီဖျိသးလၢအဝဲအီၣ်တဘျုးလီၤန့ၣ် အဝဲကဲအယဲၢ်တဘျုးန့ၣ် ကနၣ်ထံအတဘျုးန့ၣ် ကနၣ်ထံအတဘျုး တဘျုးတလၢာ်အမံၤတမံဒံးဘၣ်မ့ၢ်နီၤ. အခီပညီန့ၣ် အီၣ်တဘျုးခါန့ၣ်မ့ၢ်လၢာ်မးအမံဘၣ်အံၤ အမံတန့ၢ်ဘၣ် ထံၣ်ဘၣ်ယဲန့ၣ်မ့ၢ်နီၤ. ဘျီန့ၣ်တကးဒီးန့ၣ် အဂိကဆိး တၢ်လၢပှၤအီၣ်တဘျုးန့ၣ် အဝဲကဲအဂိဆိးမုာ်မးမ့ၢ်နီၤ. ဘျီန့ၣ်တကးဒီးအတူၢ်အမဲာ်တကံ အမဲာ်တကံဘၣ်မနုၤဃိလဲၣ် လၢအဝဲကဲတဘျုးကျါန့ၣ် ပာ်လၢ acid တခါ acid တခါန့ၣ် အဝဲလဲၤမၤဘၣ်ဒိအမဲာ်အထူၣ်အဃိန့ၣ် နကတူၢ်အမဲာ်တကံမ့ၢ်နီၤ. ဘျီန့ၣ် ပှၤကညီတၢ်ကိးမံၤဒဲးန့ၣ် အစိကၠိ တဘျုးအကဲအစိကၠိ ပှၤကညီလၢအီၣ်တဘျုးန့ၣ် အဝဲတူၢ်ဝဲဒၣ်အစိကၠိလက္ခဏာ အဝဲတၢ်ကီတၢ်ခဲန့ၣ်မနုၤလဲၣ်န့ၣ် အဝဲတူၢ်ဝဲအစိကၠိန့ၣ် အကပကထီၣ် အကပကထီၣ်အါမ့ၢ်နီၤ. နထံၣ်ပှၤကညီလၢအမူၤတဘျုးန့ၣ်မ့ၢ် တၢ်တဝါထီၣ်အမဲာ်သၣ်ဘၣ်ကၠီၣ်ဒီဘ့ၣ်ထံၣ် တၢ်န့ၣ်အကဲဝဲဒၣ်ကီးလၢတဘျုးအစိကၠိမ့ၢ် တဘျုးတၢ်ကီတၢ်ခဲမ့ၢ်နီၤ တဘျုးအီၣ်တဘျုးအတၢ်ကီတၢ်ခဲမ့ၢ်နီၤ. ဘျီန့ၣ် အထူၣ်ဖျဲးထံထီၣ်အါ ဒ်သိးပှၤကညီတအီၣ်တဘျုးဘၣ်တဂၤန့ၣ် အဝဲတအီၣ်မ့ၤဝံၤဒီးအီၣ်တဘျုးအကဲ အတဘၣ်နီတမံၤဘၣ် အိၣ်ဝဲကဲဘၣ်မနုၤဃိလဲၣ် အထူၣ်ဖျဲးထံထီၣ်ဘၣ်မ့ၢ်နီၤ. လၢနအီၣ်တဘျုးတၢ်တဘျုးဒီး အဝဲမၤထီၣ်နထူၣ်ဖျဲးထံမ့ၢ် ဘျီန့ၣ် နမ့ၢ်အီၣ်မ့ၤမ့ၢ်ဝံၤန့ၣ် နဘၣ်အီၣ်တဘျုး မ့ၢ်တအီၣ်တဘျုး နတူၢ်ဘၣ်နထူၣ်ဖျဲးထံထီၣ် နအိၣ်တမုာ် နမိၣ်သးဘီၣ် သးကလဲၤယဲန့ၣ်မ့ၢ်နီၤ. အဃိန့ၣ် အဝဲကအီၣ်လီၤတဘျုး အီၣ်လီၤတဘျုးလီၤ တၢ်ကိညၢ်ကိညၢ်လီၤန့ၣ် တၢ်တဘျုးအမၤထီၣ်နထူၣ်ဖျဲးထံန့ၣ် တၢ်မ့ၢ်တထံမိၣ်သးထီၣ်လီၤ ထူၣ်သးထီၣ်လီၤ က့ၤအီၣ်လီၤ တၢ်သယၤလဲၤယံာ်ဝံၤဝဲယဲန့ၣ်လံနီၤ. အကဲဒၣ်န့ၣ် အဝဲအိၣ်တကဲဘၣ် အဝဲတၢ်ထီၣ်အါထီၣ်ဒီး အဝဲဝဲတၢ်တထီၣ်ဘၣ် အဝဲတအီၣ်အဃိန့ၣ် ဝဲတၢ်ထီၣ်ဘၣ် တဘျုးအမၤထီၣ်ထူၣ်ဖျဲးထံ တသ့ၣ်ညါဝဲဆိ မ့ၢ်အီၣ်တဘျုးန့ၣ် ထူၣ်ဖျဲးထံထီၣ်ကိညၢ်လီၤ ဝဲဆိကမိၣ်ဝဲယဲန့ၣ် န့ၣ်မ့ၢ်နီၤ. လီၤန့ၣ် အကတူၢ်ဘၣ်တဘျီခီန့ၣ် တူၢ်အီၣ်တဘျုးဝဲဒၣ်သးတနီၤပျ့မးန့ၣ်ထံၣ် ထူၣ်တၢ်တဝါမ့ၢ်ထီၣ်ဒီးသးတနီၤပျ့မးန့ၣ်ထံၣ် လီၤန့ၣ် အသွံၣ်ဖုချ့ ဖီၣ်လီၤနသွံၣ်ဖုအါထူထူထူ သးတနီၤဆၢကတီၢ်ခါန့ၣ် လီၤန့ၣ် ပှၤကညီလၢအီၣ်တဘျုးတဂၤန့ၣ်န့ၣ် အဝဲမ့ၢ်အိၣ်တၢ်သးဘံၣ်န့ၣ်ကွၢ်မး ပှၤကညီအိၣ်တၢ်သးဘံၣ်န့ၣ် မ့ၢ်အီၣ်တဘျုး မ့ၢ်ဘၣ်အဝဲကိး မ့ၢ်ဘၣ်လၢအကိးခဲခဲခဲခါန့ၣ် ဖဲဖဲအီၣ်တဘျုးဆၢကတီၢ်ခါန့ၣ် ကထံၣ်ဘၣ် အဝဲကိးအါဒိၣ်လီၤ နကထံၣ်ဘၣ်န့ၣ် တၢ်သးဘံၣ်နး အဝဲမၤနးလီၤတၢ်သးဘံၣ်မ့ၢ်နီၤ. လီၤန့ၣ် ပှၤကညီလၢအီၣ်တဘျုးပိာ်မၣ်န့ၣ် အဝဲအ side effect ကထံၣ်ဘၣ်န့ၣ်လၢအမဲာ်ဘီ အမဲာ်သူဘီလီၤန့ၣ် အမဲာ်ဃး ဘျီန့ၣ် အမဲာ်ဖျါလၢအၢထီၣ်ဝဲန့ၣ် ဘျီဒီးပတဲလဲၣ် တၢ်ပၣ်ဂိၢ်စံးဟးထူပျဲၤလၢအဃိန့ၣ် တၢ်ပၣ်ဂိၢ်စံးလၢညံးပာ်ထီၣ်အုန့ၣ်မ့ၢ်နီၤ. ဘျီန့ၣ် ပှၤကညီလၢ အဝဲအီၣ်တဘျုးန့ၣ် အဝဲအစိကၠိန့ၣ်မ့ၢ်နီၤ အမ့ၢ်အိၣ်ဒီးတၢ်တိကျဲၤန့ၣ် တၢ်တိကျဲၤနးဒိၣ်ဒီး ဘၣ်မနုၤဃိလဲၣ် တၢ်တဘျုးန့ၣ် အဝဲလဲၤမၤနိစွၣ်ထီၣ်ခိၣ်နူာ်မ့ၢ်နီၤ. တၢ်တဘျုးန့ၣ် အဝဲလဲၤမၤဆီၣ်ခူထီၣ်ခိၣ်နူာ်လီၤန့ၣ် တၢ်တိကျဲၤထီၣ်န့ၣ်အါဒိၣ်ဒီး အဒိပကဟ့ၣ်ဝဲဒၣ် တလါန့ၣ်ဝဲဒီးန့ၣ် တၢ်တိကျဲၤကထီၣ်ညီနုၢ်န့ၣ်ခံဘျီလီၤ. ခီဖျိသးလၢအီၣ်တဘျုးဃိဒီး တၢ်ဟဲထီၣ်အါထီၣ် တလါန့ၣ် တၢ်ထီၣ်လၢသၢဘျီလွံၢ်ဘျီ တၢ်ဟဲထီၣ်အါထီၣ်ယဲန့ၣ်မ့ၢ်နီၤ. ညီနုၢ်န့ၣ် ဘၣ်ထီၣ် ကိးဘျီဘျီန့ၣ် ထီၣ်တလါန့ၣ်ခံဘျီလီၤ လီၤန့ၣ်လၢခံန့ၣ် တထီၣ်ခံဘျီလီၤ တလါတလါထီၣ်သၢဘျီဘျီလွံၢ်ဘျီယဲန့ၣ် ထီၣ်အါထီၣ် အမၤနးထီၣ်တၢ်တိကျဲၤမ့ၢ်နီၤ ခီပညီ မၤနးထီၣ်တၢ်သးဘံၣ် မၤနးထီၣ်တၢ်တိကျဲၤ ခီပညီယဲန့ၣ်မ့ၢ်နီၤ.